ကဲ ကဲ ဂီၤလၢအဂ့ၤ ဂီၤလၢအဂ့ၤ ပုၢ်ဖိဝဲၢ်ဖိ တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်သ့ၣ်, ဖဲမနၤယတဲဂုာ်ပှၤကွၢ်တၢ်ကစီၣ်သ့ၣ်တဖၣ်လၢ YouTube ပူၤ လၢယိၤမၤဒၢၣ်ဝဲဒၣ်ပှၤကညီတဂၤန့ၣ်အဂ့ၢ် တၢ်ဂီၤမူသၢခါပြးဖဲမနၤ, အကုၢ်တၢ အကုၢ်ခံ အကုၢ်သၢ ကဲ တဂီၤညါအံၤ ယကစးထီၣ်ကဒီးအကုၢ်လွံၢ် မ့ၢ်သုကွၢ်ကကဲဒံးအတဲတဘၣ်ဘၣ်, အကုၢ်လွံၢ်န့ၣ် ယကတဲဘၣ်ဃးဒီးအဝဲဒၣ်ပှၤကညီပိာ်ခွါတဂၤန့ၣ် အမၢ်ပိာ်တ့ၢ်အဂ့ၢ်အကျိၤတစဲးဖိ ယကဒုးကွၢ်ဆိသုတၢ်ဂီၤတဘ့ၣ် ကဲ သုကကွၢ်ပၠးကွၢ် ဖဲသုကွၢ်ခါန့ၣ်ဒီး ယကတဲ အဝဲမၢ်ပိာ်တ့ၢ်တဘ့ၣ်အံၤန့ၣ် ဒီပုၢ်ဒီဝဲၢ်သ့ၣ် သုမ့ၢ်ကွၢ်ထံထံန့ၣ်ဒီး အကဲဝဲဒၣ် ယိၤကိးဝဲဒၣ် บัตรสีชมพู တၢ်လၢ บัตรสีชมพู န့ၣ်ဒုး တမ့ၢ်မၢ်ပိာ်တ့ၢ်လၢယိၤအတၢ်လီၤတံၢ်လီၤဆဲးဘၣ် စဲဃဲၤ စဲဃဲၤလီၤ. အဃိသတးဒီးန့ၣ် ပှၤလၢအဝဲ အကွၢ်ဝဲဒၣ်ပှၤကညီတမုာ်ဘၣ်သ့ၣ်တဖၣ် လီၤဆီဒၣ်တၢ်ပှၤလၢအအိၣ်ဃူဝဲဒၣ် ယိၤ ပကိးဝဲဒၣ်လၢတံၤ เชฟกระทะร้อน တဂၤန့ၣ် ပှၤလၢအအိၣ်ဃူယိၤတဒူၣ်န့ၣ် အဝဲအဲၣ်ဒိးပဲာ်အၢပဲာ်သီဝဲဒၣ် ကဲ နတဲမၢပှၤတဂၤန့ၣ် အကဲပှၤကညီ အကဲပှၤယိၤကီၢ် အမၢ်ပိာ်တ့ၢ်တအိၣ်မန့ၣ် အကဲ บัตรสีชมพู ဒီး ကဲ တလိၣ် drama ဒံးဘၣ်, တလိၣ် drama ဒံးဘၣ် ဘၣ်ဃးဒီးအတၢ်ဂီၤ สีชมพู အဂ့ၢ်န့ၣ် ယဟံးန့ၢ်ပှၤအုၣ်သးတဂၤ ယကဟဲဒုးကွၢ်သုလၢအဝဲတဲ ဘၣ်ဃးဒီးတၢ်ဂီၤတၢ်ဖီၣ်တခါအံၤန့ၣ်အဂ့ၢ်, ဘၣ်မတၤဒ်လဲၣ် ပှၤကညီလၢအအိၣ်လၢကၣ်စနဘူရံလၢယိၤမၤဒၢၣ်အီၤတဂၤန့ၣ် အဝဲဘၣ်ကၠီၤဝဲဒၣ် บัตรสีชมพู လဲၣ်. အဃိသတးဒီးတၢ်ဂ့ၢ်တခါအံၤန့ၣ် ကဲထီၣ် drama ပှၤသ့ၣ်တဖၣ်န့ၣ်အဲၣ်ဒိးတဲဝဲဒၣ်လၢအံၤ တမ့ၢ်ပှၤယိၤကီၢ်ဒီး ကဲပယီၤဒီး ကၠီၤ บัตรสีชมพู ဒီး မ့ၢ်ဧါ. ကဲ ပကလဲၤကွၢ်ပၠးကွၢ် တၢ်ဂ့ၢ်တၢ်ကျိၤတခါအံၤ ပှၤလၢအကတိၤရှဲတၢ်တဂၤ အကဲဝဲဒၣ်သဝီသးပှၢ်လၢ ကညီခွါလၢပှၤမၤဒၢၣ်အီၤတဂၤ အိၣ်တၢ်အလီၢ်န့ၣ်လီၤ. ကဲ ပကလဲၤကွၢ်ဆိ. ကဲ အဝဲအံၤန့ၣ် လီၤလီၤဆဲးန့ၣ်ဒီး မ့ၢ်ဝဲဒၣ်သဝီသးပှၢ်တဂၤအံၤနီၤ, ယကအိးထီၣ်ဒုးကွၢ်က့ၤသု. เท่าที่ทราบเลยนะ ที่เห็นน้องเดชมาตั้งแต่เด็กเนี่ย คือน้องเดชเนี่ยเกิดในประเทศไทยนะครับ เอาเล็กๆ သဝီသးပှၢ်န့ၣ် တဲဝဲဒၣ်လၢ ဒ်သိးလၢသးသ့ၣ်ညါအသိးန့ၣ် တၢ်တဂၤန့ၣ် အမံၤလၢ ဒ့ၣ် မ့ၢ်နီၤ, တဲဝဲဒၣ် น้องเดช န့ၣ် မ့ၢ်ပှၤလၢအအိၣ်ဖျဲၣ်လီၤလၢယိၤကီၢ်လီၤ. အဝဲန့ၣ် မ့ၢ်ပှၤလၢအိၣ်ဖျဲၣ်လီၤလၢယိၤကီၢ်နီၤ, တတဲဝဲဒၣ်လၢအိၣ်ဖျဲၣ်လီၤလၢကီၢ်ပယီၤဘၣ်. ကဲ ဆူမဲာ်ညါတကုာ် ก็คือเดชก็เป็นพี่น้องที่เป็นพ่อแม่เดียวกันนะ ก็จะมีสองคน ก็คือเดชกับลมนะครับ ကဲ အဝဲတဲဝဲဒၣ် ဒ့ၣ် တဂၤအံၤန့ၣ် အဒီပုၢ်ဝဲၢ်အိၣ်ခံဂၤ, အမံၤဝဲဒၣ်လၢ ဒိ တဂၤ ဒီး ဒ့ၣ် တဂၤ, ခီပညီန့ၣ် ဒီပုၢ်ဝဲၢ်တံၢ်တံၢ်လီၤ, ဒီပုၢ်ဝဲၢ်အိၣ်ခံဂၤလီၤ, ပှၤကညီခွါလၢ ပှၤမၤဒၢၣ်အီၤတဂၤန့ၣ် ก็ทุกวันนี้ก็ทำงานรับจ้าง ส่วนน้องเดชที่ชื่อดมก็ทำงานรับจ้างนะครับ เช่นเดียวกัน တဲဝဲဒၣ်တၢ်ဒီပုၢ်ဝဲၢ်ခံဂၤန့ၣ် ဒ့ၣ်တဂၤ ဒီးဒိတဂၤ မ့ၢ်ပှၤလၢဟးမၤတူၢ်လဲၣ်တူၢ်ငါခံဂၤလၢာ်လီၤ. อย่างเงี้ย ก็โดยปกติแล้ว น้องเดชเนี่ย ก็เท่าที่เห็นในหมู่บ้านนี่ก็ไม่เคย ไม่ได้เป็นเด็กเกเรอะไรนะ ကဲ အဝဲအုၣ်သးလၢဒ့ၣ်တဂၤဃီလၢယိၤမၤဒၢၣ်အီၤထးခိၣ်ပိၢ်ဖးတဂၤန့ၣ် အဝဲတဲဝဲဒၣ်လၢသဝီပူၤန့ၣ် ဒ့ၣ်န့ၣ် တမ့ၢ်ပှၤလၢအနူၤက့ၣ်နါက့ၣ်ဘၣ်, ယိၤသူတၢ်ကတိၤတဲဝဲဒၣ် ไม่ใช่เป็นเด็กเกเร အခီပညီ မ့ၢ်ပှၤဖိသၣ်တဂၤလၢအိၣ်မူယိယိ အိၣ်မူဘၣ်ဂ့ၤဘၣ်ကျိၤလီၤ, တမၤတၢထီၣ်တၢလီၤတၢ်တ အီသံးအီၣ်မ့ၤလူၤဒိလူၤတီၢ်လိာ်သးဒူပူၤသဝီပူၤ ကကန့ၣ်တအိၣ်ဘၣ်. แต่ว่าหลังๆ น้องก็ออกไปทำงานเนี้ย ก็ช่วยแม่ช่วยอะไร ก็ส่งน้องเรียนอะไรเงี้ยครับ တဲဝဲဒၣ် အဝဲမ့ၢ်ပှၤတဂၤ ဒ့ၣ်န့ၣ်မး ပှၤတဂၤဃီလၢယိၤမၤဒၢၣ်အီၤန့ၣ်ဒီး မ့ၢ်ပှၤလၢဟးဃုဖံးဃုမၤ ဝံၤဘျီန့ၣ်ဒီး မၤစၢၤ အမိၢ်အပၢ်လၢဒၢးလၢလီၢ်နီၤ. ก็ขยัน မ့ၢ်ပှၤလၢအခုဆှါ ง่ายๆ นะ တဲဝဲဒၣ်လၢသဝီပူၤန့ၣ် အယၤစွဲလၢ အတဂ့ၤတဝါဘၣ်န့ၣ်တအိၣ်ဘၣ်နီၤ. ก็อยู่ประเทศไทยก็คือเอา ถ้าง่ายรุ่นเดียวกับผู้ใหญ่อะ พ่อเขาอายุประมาณนั้นนะ အဝဲတဲပျးဝဲဒၣ်ကကအံၤ, တဲဝဲဒၣ်လၢဒ့ၣ်အပၢ်န့ၣ် မ့ၢ်ပှၤလၢအိၣ်လၢယိၤကီၢ်, ဝံၤဘျီန့ၣ်ဒီး သဝီသးပှၢ်တဂၤတဲဝဲဒၣ်လၢအတၢ်သးနံၣ်န့ၣ် တမီၣ်ဃီဒီးသါလီၤ. မ့မ့ၢ်လၢဒ့ၣ်အမိၢ်ဃီန့ၣ် အကဲပှၤကညီ คนกะเหรี่ยง แต่ว่าก็เข้าอพยพมาอยู่ในไทยตั้งแต่ปีช่วงที่ว่ากะเหรี่ยงแตกนะครับ တဲဝဲဒၣ်အမိၢ်န့ၣ် အဟဲအိၣ်ဝဲဒၣ်လၢယိၤကီၢ်န့ၣ် အဝဲသူဝဲဒၣ်တၢ်ကတိၤလၢ ช่วงกะเหรี่ยงแตก လၢပှၤကညီလီၤမုၢ်လီၤဖး ပြံမုၢ်ပြံပြါအဆၢကတီၢ်ခါ, အဝဲစံးတၢ်တခါန့ၣ် မ့ၢ်လၢနံၣ်မတၤဒ်လဲၣ် ယတဲတဘၣ်ဘၣ်နီၤ, တဲဝဲဒၣ်ကကန့ၣ်မး တဲဝဲဒၣ် ဒ့ၣ်အမိၢ်န့ၣ် ဟဲအိၣ်လၢယိၤကီၢ်ဆၢကတီၢ်ဖဲန့ၣ်လီၤ. บัตรก็เป็นบัตรที่ว่าประเทศไทยให้อยู่อย่างถูกต้องอะนะ မ့မ့ၢ်လၢဒ့ၣ်အမိၢ်န့ၣ် အဝဲအိၣ်ဒီးယိၤအတၢ်ဂီၤတခါ, တမ့ၢ်မၢ်ပိာ်တ့ၢ်ဘၣ်, မ့ၢ်ဝဲဒၣ်တၢ်ဂီၤတခါလၢအိၣ်လၢကီၢ်ကၠီၣ်တဲၣ်သ့, ဘၣ်တၢ်သိၣ်တၢ်သီမူးမူးနီၢ်နီၢ် ဖိးသဲစး บัตรสีชมพู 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 တမျိုးဃီဒီး ဒ့ၣ်အပာ်ဖျါဝဲဒၣ်ဖဲယဒုးကွၢ်သုဖဲမုၢ်ကၢၢ်န့ၣ်လီၤ. ก็เดชเนี่ยก็เกิด แต่ว่าไม่มีใบเกิด เดชก็เลยต้อง ဝံၤဘျီန့ၣ် တဲဝဲဒၣ်ဒ့ၣ်တဂၤဃီလၢပှၤမၤဒၢၣ်အီၤန့ၣ် အအိၣ်ဖျဲၣ်လၢယိၤကီၢ်, ယဆိကမိၣ်သး တၢ်ကီတၢ်ခဲန့ၣ် တလီၤဆီလိာ်သးဒီးယၤလၢညါဘၣ်. အဝဲ ပတလဲၤကဲၣ်ကၢးဘၣ်ဘၣ်. အဃိသတးဒီးန့ၣ် အလံာ်အိၣ်ဖျဲၣ်တအိၣ်ဘၣ်. ปัจจุบันเนี่ยก็เลยต้องถือเป็นบัตรสีชมพูอยู่ แต่ အဃိသတးဒီးန့ၣ် တဲဝဲဒၣ်ခီဖျိလၢအဘၣ်ကၢးတအိၣ်ဘၣ်ဖဲန့ၣ်အခါန့ၣ်ဒီး ယဆိကမိၣ်သးလၢပှၤသ့ၣ်တဖၣ်န့ၣ်မ့ၢ်ပှၤလၢအမံၤအသၣ်ဘၣ်တၢ်ဃ့ထီၣ်က့ၤပဒိၣ်လၢခံမး ကဲပှၤအိၣ်ဖျဲၣ်လၢယိၤကီၢ်, ဘၣ်ဆၣ်နာ်က့ဒီး ဆၢကတီၢ်ဖဲန့ၣ်အခါန့ၣ်ဒီး ခီဖျိလၢမိၢ်ပၢ်လီၤတူာ်လီၤကာ် တၢ်ဂုာ်ကျဲးစၢးတအိၣ်ဘၣ်အဃိန့ၣ်ဒီး အတၢ်ဂီၤတအိၣ်ဘၣ် ယကန့ၣ်မး. အဃိသတးဒီးန့ၣ် ဘၣ်ကၠီၣ်ဆိဝဲဒၣ် บัตรสีชมพู ခဲခါအံၤန့ၣ် ဒ့ၣ်န့ၣ် ระหว่างนี้ก็คือเดชเนี่ยรอการอนุมัติ ကနၣ်မ့ၢ်ထံ တဲဝဲဒၣ် ระหว่างนี้เดชรอการอนุมัติ ခဲခါအံၤန့ၣ် တဲဝဲဒၣ် ဒ့ၣ်လၢယိၤမၤဒၢၣ်အီၤတဂၤအံၤန့ၣ် ဘၣ်ဝဲဒၣ်ဖဲ အဝဲပတံထီၣ်တၢ်ဂ့ၢ်တၢ်ကျိၤလၢပဒိၣ် ဒ်သိးဒီးပဒိၣ်ကဟ့ၣ်အီၤတၢ်ပျဲအသိးန့ၣ်လီၤ. ခဲခါအံၤန့ၣ် တဒိးန့ၢ်ဘၣ်တၢ်ပျဲတဝၢ်ဒံးဘၣ်, ဃ့ထီၣ်တၢ်ပျဲလၢပဒိၣ်ဖၢမုၢ်လီၤ. นะครับ ส่วนน้องเนี่ยก็ได้ไปแล้ว ထံၣ်ဧါန့ၣ် ดมเนี่ยได้ မ့မ့ၢ်လၢအပုၢ်ခွါအမံၤလၢဒိတဂၤန့ၣ် န့ၢ်ယိၤတၢ်ဂီၤလံ. ခီဖျိလၢပတံထီၣ်ဝဲဒၣ်ဒ်သိးဒီးအကၠီလီၤ. တၢ်မ့ၢ်တၢ်အပုၢ်န့ၣ်န့ၢ်ဆိ, အပုၢ်န့ၣ်န့ၢ်ဆိ, အဝဲန့ၣ်တန့ၢ်ဒံးဘၣ်. ဘၣ်ဆၣ်နာ်က့ ဒ်သိးဒီးသဝီသးပှၢ်တဲဝဲဒၣ်အသိးန့ၣ် ကန့ၢ်ဒါခီ, တန့ၢ်တဝၢ်ဒံးဘၣ်. แล้วดมเนี่ยคือนามสกุลเนี่ยก็ผู้ใหญ่ก็เป็นคนตั้งให้ด้วย တဲဝဲဒၣ်ဒိန့ၣ် လၢအပုၢ်ခွါန့ၣ်မး, ဒ့ၣ်လၢပှၤမၤဒၢၣ်အီၤတဂၤအပုၢ်ခွါန့ၣ် last name န့ၣ် သးမၤထီၣ်န့ၢ်အီၤလီၤ. ပကတဲယလဲၣ် သးကွဲးထီၣ်န့ၢ်အီၤလီၤ, သးဆိကမိၣ်ထီၣ်န့ၢ်အီၤလီၤမး. ก็คือนามสกุลโชคแดนไทย သးဟ့ၣ်လီၤ นามสกุล လၢ โชคแดนไทย အဝဲန့ၣ် นามสกุล တဖျၢၣ်န့ၣ် မ့ၢ် นามสกุล လၢသးဆိကမိၣ်ထီၣ်န့ၢ်အီၤလီၤ. ဒ့ၣ်အပုၢ်ခွါန့ၣ် အတၢ်ဂီၤအိၣ်လံ, အိၣ်ဒီးအ นามสกุล လၢ โชคแดนไทย นะครับ ก็ในความคิดผมก็คือจริงๆแล้วไม่ควรนะครับไปตัดสินน้องอย่างนั้น ถ้าน้องมีความผิดจริงๆเนี่ย ก็ด้านกฎหมายประเทศ သဝီသးပှၢ်န့ၣ် တဲအါထီၣ်ကဒီးဝဲ ပှၤမၤတၢ်ကစီၣ်သံကွၢ်အီၤန့ၣ်ဒီး ဘၣ်ဃးဒီးတၢ် တံၢ် เชฟกระทะร้อน တဂၤ အတၢ်မၤထီၣ်သကဲးပဝးကကါအံၤန့ၣ် အဝဲသဝီသးပှၢ်တဲဝဲဒၣ် တကြၢးဘၣ်လၢပကဘၣ်မၤလီၤသးကကါန့ၣ်ဘၣ်မး, ကီၢ်ကၠီၣ်တဲၣ်အိၣ်ဒီးအတၢ်သိၣ်တၢ်သီတၢ်ဘျၢ เขาก็มีนะครับ เพราะเราเองเนี่ย พอเราดูแล้วหลักๆเนี่ย ขนาดคนที่เขาเป็นเจ้าที่ของรัฐโดยตรงที่เขาเกี่ยวข้องเนี่ย ที่เขาทำตรงเนี้ย เขาก็ยังไม่ทำถึงขนาดนี้กัน တဲဝဲဒၣ် နတလိၣ်တဲဘၣ်, ပဒိၣ်အပှၤလိၤလိၤ ဒ်အမ့ၢ်ပၢၤကီၢ် ဒ်အမ့ၢ်သဝီသးပှၢ်ဒူသဝီခိၣ်နၢ်ဘၣ်န့ၣ် ပတမၤဒၢၣ်မၤဆူးမၤဆါ ပှၤထံဖိကီၢ်ဖိ မ့တမ့ၢ်ဘၣ်ဃီပှၤကီၢ်ပယီၤဖိ အပှၤတၢ်ဂီၤတအိၣ်ဘၣ် ပတမၤကကါအံၤဘၣ် တဲဝဲ แม้กระทั่งตัวผู้ใหญ่เองเนี่ย ในหมู่บ้านผู้ใหญ่เนี่ยคือพูดตรงว่ากะเหรี่ยงเยอะแยะเลย တဲဝဲဒၣ်လၢ ก็ไม่เคยจะแบบถึงขนาดว่ามาลงมือ သဝီသးပှၢ်တဂၤတဲဝဲဒၣ် သးသဝီဖိန့ၣ် ပှၤကညီအိၣ်ဒီဒူၣ်, ပှၤကညီအိၣ်ဒီဒူၣ် အိၣ်ဒီးအနူၤက့ၣ်နါယွၤ အိၣ်ဒီးအနၢ်လိၤအိၣ် ဘၣ်ဆၣ်နာ်က့ဒီး လၢပကဘၣ်ဒိပကဘၣ်တီကကါအံၤန့ၣ် ပတမၤနီတဘျီဘၣ် တဲဝဲ ตบตีทำร้ายอะไรคนกันอย่างเนี้ย ก็ทั้งนี้ทั้งนั้นก็อยู่ที่สังคมอะครับ ช่วยกันตัดสิน ช่วยกันเป็นกระบอกเสียงให้น้องหน่อยนึงนะครับ အဝဲန့ၣ်ဒီးတဲဝဲဒၣ်လၢ ဘၣ်ဃးဒီးန့ၣ် အဝဲဆၢမုၢ်လၢ်က့ၤဝဲဒၣ်မး လၢ ပဒိၣ်အပှၤ မနုၤမတၤ ပှၤဘၣ်မူဘၣ်ဒါ ပှၤအိၣ်လၢခိၣ်ဃၢၤသ့ၣ်တဖၣ် လၢဆၢကတီၢ်နၣ်ရံၣ်ခဲခါအံၤန့ၣ်ဒီး ခီပညီတၢ်ဂ့ၢ်တၢ်ကျိၤတခါအံၤန့ၣ် အမံၤဒိၣ်သၣ်ဒိၣ်မး မၢပက ဆိကမိၣ်စၢၤဆၢတဲာ်စၢၤ ဘၣ်ဃးဒီးတၢ်ဂ့ၢ်တၢ်ကျိၤ လၢအကဲထီၣ်သးသ့ၣ်တဖၣ်အံၤ ကွၢ်ထံဆိကမိၣ်အီၤတက့ၢ်. အခီပညီသဝီသးပှၢ်အဲၣ်ဒိးစံးတၢ်န့ၣ် လၢ တၢ်တဂ့ၤတၢ်တဘၣ်ဘၣ် ကကအံၤန့ၣ်ဒီး တကြၢးဘၣ်လၢပကဘၣ်မၤအီၤဘၣ်ဒ်န့ၣ်မး. မ့မ့ၢ်ကန့ၣ်န့ၣ် ဘၣ်ဃးဒီးအဝဲဒၣ်ဒ့ၣ် ကညီခွါလၢဘၣ်တၢ်မၤဒၢၣ်အီၤထးခိၣ်သဲၣ်ဖးတဂၤအံၤ အမၢ်ပိာ်တံၢ်အတၢ်ဂ့ၢ်န့ၣ် တလိၣ် drama လၢၤဘၣ်. မ့မ့ၢ်ကန့ၣ်မးနီၤ တလိၣ် drama လၢၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲကဘၣ်န့ၢ်ကီၢ်ကၠီၣ်တဲၣ်အမၢ်ပိာ်တံၢ်လီၤတံၢ် ဘၣ်မနုၤလဲၣ်အပုၢ်န့ၣ်န့ၢ်လံ ဒီးသဝီသးပှၢ်ဟ့ၣ်လီၤအနၢ်ပစကူလံ ဒ်သိးဒီးယတဲပၠးဂုာ်တံၤဖိသကိးဖိဖဲမုၢ်ကီၢ်န့ၣ် ကဲ အဝဲအံၤန့ၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤလၢမၢ်ပိာ်တံၢ်လၢယိၤသ့ၣ်တဖၣ်အဲၣ်ဒိးတဲဝဲဒၣ် အဟါ နတဲမ့ၢ်အကဲပှၤယိၤကီၢ် နမၢ်ပိာ်တံၢ်အိၣ်မးလၢဘၣ်စံၣ်ဆိဖူန့ၣ် ကကန့ၣ်မး မုၢ်တနံၤကကဲထီၣ်အဝါလီၤ နၢ်ဟူဧါ. မုၢ်တနံၤကကဲထီၣ်အဝါလီၤ. တၢ်လၢကီၢ်ကၠီၣ်တဲၣ်အမၢ်ပိာ်တံၢ်န့ၣ် ယကတဲနၤ တမျိုးဂ့ၤတမျိုးဂ့ၤ လၢပဒိၣ်ထုးထီၣ်ဟ့ၣ်သုန့ၣ် နတလိၣ်သးဆံးဘၣ် ကၠီၤဃာ်အီၤလၢတၢ်ပာ်ကဖၢလၢသုသး ဘၣ်မနုၤဃိဒၣ်လဲာ် တၢ်သိၣ်တၢ်သီအိၣ်ဒီးတၢ်ဆီတလဲ ပဒိၣ်ပပှၢ်အိၣ်ဒီးတၢ်သးကညီၤ မးမးလီၤ. လၢညါပူၤကွံာ်တၢ်ဂီၤမတၤဒ်လီၤ တက့တခီ ကဲထီၣ်ကဒါက့ၤတၢ်ဂီၤဝါလံ ဘၣ်ဝံၤဘျီန့ၣ်ဒီး မၤကၤအနံၣ်အလါမ့ၢ်ထီၣ်ဘးဘျီန့ၣ်ဒီး ပှၤကၠီၤတၢ်ဂီၤလၢန့ၢ်တဒူၣ် တၢ်သိၣ်တၢ်သီတၢ်ခွဲးတၢ်ယာ်အိးထီၣ်ကဒီး န့ၢ်ကဒီးတၢ်ဂီၤဝါလံ. အဃိသတးဒီးန့ၣ် တလိၣ်သးဆံးဘၣ် ကီၢ်ကၠီၣ်တဲၣ်အတၢ်ဂီၤတက့ၢ်လၢ်လၢ်မ့ၢ်ဂ့ၤ လၢပဒိၣ်ဟ့ၣ်လီၤန့ၣ် ကၠီၤအီၤခီ တဘၣ်တၢ်နီတမံၤဘၣ်. အခီပညီအိၣ်လၢပဒိၣ်အတၢ်မၤနီၣ်မၤဃါအပူၤခဲလၢာ်ခဲဆ့လံ. မ့ၢ်တန့ၢ်တၢ်ဂီၤဝါဘၣ် ဖဲတၢ်ဒိလၢတၢ်ဂီၤလၢအဂုၤအဂၤမး, မ့ၢ်တန့ၢ်တၢ်ဂီၤဝါလီၤတံၢ်လီၤဆဲးဒံးဘၣ် ဘၣ်ဆၣ်သနာ်က့ နအိၣ်လၢယိၤကီၢ်သ့လၢနတဘၣ်ပျံၤဘၣ်ဖုးတၢ်ဘၣ်န့ၣ်လီၤ. မ့မ့ၢ်လၢဒ်သိးဒီးဒ့ၣ်ပှၤကညီခွါတဂၤအံၤန့ၣ်ဒုး ကဘၣ်န့ၢ်တၢ်ဂီၤလီၤတံၢ်လီၤ. တၢ်မ့ၢ်တၢ်ဃီန့ၣ် ခဲခါအံၤတဲဝဲဒၣ်လၢ ပဒိၣ်တၢ်ကလုၢ်တလီၤဒံးဘၣ် မ့မ့ၢ်အပုၢ်န့ၣ်န့ၢ်ဆိလံ. အပုၢ်မ့ၢ်န့ၢ် အဝဲကဘၣ်န့ၢ် နၤယၤအံၤ တၢ်အိၣ်ဖျဲၣ်လၢယိၤကီၢ်လီၤ. ဘၣ်ဖဲတၢ်လၢယိၤကီၢ်န့ၣ် အိၣ်ဒီးအတၢ်သိၣ်တၢ်သီအိၣ်ဒီးအတီၤပတီၢ်မ့ၢ်ယၤ နကဘၣ်အိၣ်ခိးဒ်သိးဒီး တၢ်ကလုၢ်လၢတၢ်ဖီခိၣ် ယဆိကမိၣ်သး တၢ်ဂ့ၢ်ဒ်ကဲထီၣ်ဒ်အံၤန့ၣ် အကန့ၢ်ဘၣ်ဆိဒံး ယဆိကမိၣ်ယၤန့ၣ်န့ၣ် ဘၣ်မနုၤအဃိသတးလဲၣ် မ့ၢ်တၢ်ဂ့ၢ်တခါလၢ ကိၤလၤဝါကိးဝဲဒၣ် talk of the town ပှၤကတိၤသကိးဝဲဒၣ်အဂ့ၢ်ကျိၤပြးပြးပြးကလၤတဘၢဘၢညါ အဃိသတးဒီးန့ၣ် ယဆိကမိၣ်သးဒ့ၣ်လၢဘၣ်တၢ်မၤဒၢၣ်အီၤထးခိၣ်ပိၢ်ဖးတဂၤအံၤ ကန့ၢ်ချ့ထီၣ်ဒံး ကီၢ်ကၠီၣ်တဲၣ်အတၢ်ဂီၤန့ၣ်လီၤ. ကဲ drama လၢတဂ့ၤနီၤ ခဲအံၤလီၤ တၢ်ဘျုး.